ကဲ ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးန့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ် တၢ်လၢယအဲၣ်ဒိးတဲ ဆၢဂ့ၤဆၢဝါသုအဆိကတၢၢ်န့ၣ်လီၤ. တဂီၤညါအံၤ တနံၤညါအံၤ တဟါညါအံၤ အဲၣ်ဒိးတဲဝဲဒၣ်တၢ်ကစီၣ် တစဲးဖိဒ်အံၤလီၤ. တစဲးဖိတမ့ၢ်ဘၣ် အိၣ်ဘၣ်ထီၣ်ဖိညါ အဝဲတၢ်တၢတၢတခါန့ၣ် အဝဲပယီၤစးထီၣ်ဖီၣ်ဝဲဒၣ် အဝဲကါလၢဟဲနုာ်လီၤလၢဃိာ်သၢဖျၢၣ်လံ တခါဒီးဒ်သိးဖးအါလဲဘှဲန့ၣ် စးထီၣ်ဖီၣ်ဝဲလံ တၢတခါ အဝဲတၢတခါ ဒီးခံခါတခါန့ၣ် အဝဲ ပယီၤပာ်ဒ့ၣ်ပာ်ကမၣ်က့ၤဝဲဒၣ် အဝဲန့ၣ် ကယဲၢ်ပံၤနဲၣ် ဝန်ကြီးချုပ် မ့ၢ်နီၤ စံးဝဲဒၣ်လၢပှၤကညီမ့ၢ်ပှၤတဂၤလၢအအီၣ်တူၢ်အီၣ်ကလီတၢ် အဂတိလဲစးမူ corruption ဒီးသၢခါတခါန့ၣ် အဝဲမ့ၢ်အီၤလဲၣ် အတၢ်ဖံးသကိးမၤသကိးဒီး India အဂ့ၢ်အကျိၤ ဒီးအတၢ်မၤသကိးတၢ်ဒီး international community လၢ ဒ်သိး Russia အတၢ်အိၣ်သးဒီးတရူးအတၢ်အိၣ်သးန့ၣ်လီၤန့ၣ် တၢ်လၢယအဲၣ်ဒိးတဲအီၤ ဒီးတၢ်ကစီၣ်ဂုၤဂၤသ့ၣ်တဖၣ်န့ၣ်ကအိၣ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်လၢ ပယီၤအ Telegram အပူၤ အဝဲသ့ၣ်တဖၣ်ကွဲးလီၤဝဲဒၣ် ဖဲမဟါတနံၤန့ၣ်လီၤ. ကွဲးလီၤဝဲဒၣ်စံးဝဲဒၣ်ဒ်လဲၣ်န့ၣ် အဝဲဒ်သိးကါလၢဟဲနုာ်လီၤလၢတယါတဝ့ၢ် လၢခီပညီတန့ၢ်ဝဲဒၣ် ပကတဲအခိၣ်အကီလၢပယီၤအိၣ် တၢ်လၢပယီၤန့ၣ်သ့ၣ်ညါလီၤ. တၢ်လၢအမ့ၢ်တန့ၢ်ဘၣ်ဝဲအခိၣ်အကီ မ့ၢ်တန့ၢ်ဘၣ်ဝဲဒၣ် အဝဲန့ၣ်န့ၣ် အ tax သ့ၣ်တဖၣ်န့ၣ် ကိးဝဲဒၣ်လၢတယါတဝ့ၢ်ဘၣ်လီၤ. လၢတၢ်ဂ့ၢ်အဃိသတးန့ၣ် ဒ်သိးယတဲလၢအပူၤကွံာ်န့ၣ် စိဝံဟ့ၣ်လီၤတၢ်ကလုၢ်လၢပှၤကဘၣ်စးထီၣ်ဖီၣ် ဒီးပှၤကမၤရှဲမၤလဲဝဲန့ၣ်လီၤ. ဒီးလၢအဝဲန့ၣ်န့ၣ် တၢ်ဂ့ၢ်အဃိသတးန့ၣ် ထံဆၢကီၢ်ဆၢလၢအဃိဒ်သိးအဝဲန့ၣ်န့ၣ် ဃိာ်သၢဖျၢၣ်သ့ၣ်တဖၣ်န့ၣ် ပထံၣ်ဘၣ်လၢအဝဲခဲအံၤန့ၣ် စးထီၣ်ဖီၣ်ဝဲဒၣ် ဒီးဒ်သိးလၢသုးက့နွံအပူၤနာ်က့န့ၣ် သိးလဲဘှဲ ဒီးဖးအါန့ၣ် အဝဲသ့ၣ်တဖၣ်န့ၣ် စးထီၣ်ဖီၣ်ဝဲဒၣ်န့ၣ်လီၤ. ယိၤအ company လၢဟဲနုာ်လီၤလၢ KNU အတၢ်ပၢဟီၣ်ကဝီၤ ပကတဲလၢ 50 50 ရာခိုင်နှုန်း မ့ၢ်နီၤ အဝဲသ့ၣ်တဖၣ်န့ၣ် ဖီၣ်ဝဲဒီး စံးဝဲဒၣ်လၢတမ့ၢ်ဝဲဒၣ်တယါတဝ့ၢ်ဘၣ် အတၢ်ဟဲနုာ်လီၤလၢတယါတဝ့ၢ်အဃိသတးန့ၣ် ဖီၣ်ဝဲဒၣ်န့ၣ်လီၤ. ဒ်သိးဃိာ်သၢဖျၢၣ်န့ၣ် ဖီၣ်ဝဲဒၣ် ဒီးအဝဲသ့ၣ်တဖၣ်န့ၣ် တုၤလၢဖီၣ်ဝဲဒၣ်ကါဒီးပာ်ဒ့ၣ်ပာ်ကမၣ်ဝဲဒၣ်မတၤလဲၣ်. မ့မ့ၢ်လၢဃိာ်သၢဖျၢၣ်ဟီၣ်ကဝီၤန့ၣ် အဝဲတုၤလၢဖီၣ်ဝဲဒၣ်ကါဒီးပာ်ဒ့ၣ်ပာ်ကမၣ်ဝဲဒၣ် ကွဲးဝဲဒၣ်အမံၤဘျီလီၤမ့ၢ်နီၤ ကွဲးဝဲဒၣ်လၢသုးခိၣ်အ့ၣ်ဝါန့ၣ် အဝဲမၤသကိးဝဲဒၣ် KNU ဒီးအဝဲ ပျဲနုာ်လီၤဝဲဒၣ်ကါလၢဃိာ်သၢဖျၢၣ်အတၢ်လီၢ် ဒ်သိးအဝဲန့ၣ်န့ၣ် KNU ဒီးကန့ၢ်ဘၣ်တၢ်ခိတၢ်ကီ ဒီး DKBA အီၤဒီးကန့ၢ်ဘၣ်တၢ်ခိတၢ်ကီ အဃိသတးန့ၣ်ဒီးစံးဝဲဒၣ်လၢ ကတဲဘိၣ်အ့ၣ်ဝါန့ၣ် အဝဲမ့ၢ်ပှၤတဂၤလၢ အမၤသကိးတၢ်ဒီး KNU လီၤန့ၣ် အဝဲကွဲးဖျါထီၣ်ဝဲဒၣ်ဒ်န့ၣ် ဒီးဒ်န့ၣ်အသိးန့ၣ် စံးဝဲဒၣ်လၢတၢ်ကဘၣ်ဟံးန့ၢ်အဂ့ၢ်ဝီတ့ၢ်တ့ၢ်ဖျုဖျု လၢတၢ်ကဖီၣ်ဝဲဒၣ်ကါဝဲန့ၣ် ဒီး တၢ်ကဘၣ်ဟံးန့ၢ်အဂ့ၢ်ဝီတမံၤမံၤမ့ၢ်နီၤ တ့ၢ်တ့ၢ်ဖျုဖျုတမံၤမံၤ တၢ်ဂ့ၢ်တၢ်ဝီဒုးကအိၣ်ဒီဒူၣ်သ့ၣ်နီၤ တခါ ဒီးဒ်န့ၣ်အသိးန့ၣ် စံးဝဲဒၣ်လၢ ခီပညီန့ၣ် မြဝတီ ကျဲ လၢအဝဲန့ၣ်ကျဲအသီမ့ၢ်နီၤ အာရှ Highway န့ၣ် တၢ်ပတုာ်က့ၤအီၤ ဒီးကါန့ၣ် ပကတဲတၢ်ပျဲလဲၤက့ၤအီၤဒ်သိးလၢ အာရှ Highway လၢ ကၠီကဘါကျဲ အာရှ ပကတဲလၢ မြဝတီ အကျဲလီၢ်လံၤ တဘိမ့ၢ်ဂ့ၤ ဒီးဒ်န့ၣ်အသိး လၢပျဲလဲၤဝဲဒၣ်ဒ်သိးလၢ အဝဲန့ၣ်န့ၣ် ကျီၢ်ကတံၢ်မ့ၢ်ဂ့ၤ ပကတဲလၢ ဆါယွၤသံမ့ၢ်နီၤ ကျီၢ်ကတံၢ်မ့ၢ် ပှၤကညီကွဲးကျီၢ်ကတံၢ်မ့ၢ်ဂ့ၤ ဒီးလၢမဲာ်တဝီမ့ၢ်ဂ့ၤန့ၣ် တၢ်သ့ၣ်တဖၣ်န့ၣ်န့ၣ် အဝဲတၢ်ဘၣ်ဘျုးဘၣ်ဖှိၣ်ဆူ မ့ၢ်န့ၣ်ပှၤဟီန့ၣ် ပာ်ဒ့ၣ်ပာ်ကမၣ်ဒၣ်လၢ KNA လၢ BGF တပၤ စံးဝဲဒၣ်လၢအဝဲသ့ၣ်တဖၣ်န့ၣ် ဟံးသကိးဝဲဒၣ် အခိအသွဲ အခိၣ်အကီၣ် ဒီးအဝဲန့ၣ်န့ၣ် KNU ပာ်ဖှိၣ်မၤသကိးတၢ်န့ၣ်လီၤ. လၢတၢ်န့ၣ်အဃိသတးန့ၣ်န့ၣ် ပှၤဖီၣ်တၢ်စုကဝဲၤ လီၤဆီဒၣ်လၢ ပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ် အဂံၢ်ဆူၣ်ထီၣ်ဘါဆူၣ်ထီၣ်န့ၣ် မ့ၢ်လၢတၢ်သ့ၣ်တဖၣ်န့ၣ်အဃိ အဃိသတးန့ၣ် အဝဲကြၢးဟံးဝဲဒၣ် ဂ့ၢ်ဝီ ဒီးပှၤလၢအမၤတၢ်ဟီန့ၣ် မ့မ့ၢ်လၢသုးက့နွံအပူၤန့ၣ် ပှၤလၢအဒိၣ်စိဒိၣ်ကမီၤန့ၣ်မ့ၢ်ဒၣ် KNU ဒီးအဝဲန့ၣ်န့ၣ် DKBA, sorry, BGF လီၤန့ၣ် အဝဲပယီၤတၢ်ကစီၣ်ကွဲးထီၣ်ဝဲဒၣ်လၢ Telegram ပူၤန့ၣ်လီၤ. ဒီးဒ်န့ၣ်အသိး လၢသုးက့ဃုတပၤစ့ၢ်ကီးန့ၣ် ပှၤလၢအဒိၣ်စိဒိၣ်ကမီၤန့ၣ် မ့ၢ်ဒၣ် KNU ဒီး အဝဲ DKBA လီၤန့ၣ် အဝဲကွဲးထီၣ်စ့ၢ်ကီးဝဲဒၣ်လၢ Telegram ပူၤန့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤ တၢတၢတခါ ဒီးယအဲၣ်ဒိးဒုးသ့ၣ်ညါ ပုၢ်ဝဲၢ်လၢပယီၤသ့ၣ်တဖၣ်န့ၣ် အတၢ် ခီပညီပယီၤန့ၣ် အတၢ်ပှၤသးပှၢ်တဲ အသးပူၤန့ၣ် တခွဲးအိၣ်နွံဘ့ၣ်မ့ၢ်နီၤ, နတမ့ၢ်ပယီၤခဲလၢာ်ဘၣ်မး, ပယီၤလၢအဃၣ်တၢ်စိတၢ်ကမီၤသ့ၣ်တဖၣ်န့ၣ် အဝဲ ကွဲးဝဲဒၣ်ဒ်န့ၣ်, ဒီးအဝဲန့ၣ် ထီဘိန့ၣ် ဒ်သိးလၢအဝဲန့ၣ် DKBA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, KNU မ့ၢ်ဂ့ၤ, KNLA မ့ၢ်ဂ့ၤ, KTLA မ့ၢ်ဂ့ၤန့ၣ် အတၢ်ထံၣ်ကမၣ်လိာ်သးကအိၣ်ထီၣ်ဒိၣ်ထီၣ်ဝဲဒၣ်အဂီၢ်န့ၣ် အဝဲသ့ၣ်တဖၣ်န့ၣ် ထီဘိန့ၣ်ကွဲးဒၣ် message ဒီးဟ့ၣ်ဝဲဒၣ်တၢ်ကစီၣ်, ဒီးအဝဲန့ၣ်န့ၣ် ကွဲးဝဲဒၣ်တၢ်ကလုာ်ကလုာ် ဒီးတဲဝဲဒၣ်တၢ်ကလုာ်ကလုာ် ဒ်သိးလၢတၢ်ထံၣ် clash သ့ၣ်တဖၣ်န့ၣ်ကအိၣ်ထီၣ် ပကတဲလၢ တၢ်သဘံၣ်သဘုၣ် conflict သ့ၣ်တဖၣ်န့ၣ်ကအိၣ်ထီၣ်န့ၣ် အဝဲ ထီဘိန့ၣ်ဂုာ်ကျဲးစၢးဝဲလီၤမ့ၢ်နီၤ. အဝဲန့ၣ်သ့ၣ်တဖၣ်န့ၣ် အတၢ်မၤအခိၣ်သ့ၣ် ဒီးဒုးလီၤဖးဝဲဒၣ်ပှၤတက့ဖိတက့ဖိတက့ဖိ ပကတဲလၢ divide and rule န့ၣ် အဝဲ divide and conquer အန့ၣ်အဝဲသ့ၣ်တဖၣ်န့ၣ် သူဝဲဒၣ်တၢ်ဝဲန့ၣ်လီၤ. ဒီးတုၤလၢခဲအံၤန့ၣ် ခါဆူမဲာ်ညါန့ၣ် ကသူဝဲလီၤန့ၣ် အဝဲမ့ၢ်တၢ်တခါလၢယအဲၣ်ဒိးဒုးသ့ၣ်ညါလီၤ. ဒီးဆူမဲာ်ညါတခါ အဝဲပာ်ဒ့ၣ်ပာ်ကမၣ်ဝဲဒၣ် ကွဲးလၢလၢ Telegram ပူၤနီၤ ပာ်ဒ့ၣ်ပာ်ကမၣ်ဝဲဒၣ်အကစၢ်ဒၣ်ဝဲ အဝဲၡံဆိ လၢအအိၣ်လၢကယဲၢ်ပံၤနဲၣ်ပူၤလၢဖးအါန့ၣ်လီၤ. အစံးဝဲဒၣ်ပှၤဝဲအံၤန့ၣ် မ့ၢ်ဝဲဒၣ် ပှၤတဂၤလၢ အဝဲန့ၣ်န့ၣ် အိၣ်ဝဲဒၣ်ဖဲကယဲၢ်ပံၤနဲၣ် ဒီးတၢ်လုၢ်ဘၢအီၤလၢ ခီပညီတၢ်လုၢ်ဘၢအီၤလၢ DKBA ဒီးကန့ၢ်တနီၤ, ဒီးတၢ်လုၢ်ဘၢအီၤလၢ BGF ဒီးကန့ၢ်တနီၤ, လၢတၢ်န့ၣ်အဃိသတးန့ၣ်န့ၣ် အဝဲသ့ၣ်တဖၣ် ဖီၣ်ဝဲဒၣ်တၢ်ကါ နဲၣ်လီၤတၢ်ကလုၢ်လၢပှၤဖီၣ်ကါ, ဖီၣ်ကါဘၣ်ဆၣ်သနာ်က့န့ၣ် တဟံးဝဲအဂ့ၢ်ဝီဘၣ်. ဖီၣ်ကါဒီး အဝဲန့ၣ်ကါလၢအဖီၣ်ဝဲသ့ၣ်တဖၣ်န့ၣ် ကါအခိၣ်လၢဆံလၢကယၤ, အဝဲဖီၣ်ဝဲန့ၣ် က့ၤပၢနုာ်ဝဲလၢအကစၢ်ကိၢ်တီၢ်ပူၤ, ဒီးထုးထီၣ်ဆါက့ၤဝဲဒၣ်ကယီကယီန့ၣ်လီၤ. ဒီးလၢဖီၣ်ဝဲဒၣ်ကါဒ်န့ၣ်အဃိသတးန့ၣ်န့ၣ် ပကတဲလဲၣ် ခီပညီ တၢ်သူတၢ်သွဲတၢ်ပီးတၢ်လီတခါတခါန့ၣ် လီၤလၢဝဲဒၣ် စ့န့ၣ် မ့မ့ၢ်လၢစ့ပယီၤန့ၣ် အကလီၢ်လၢကထိကထိ, ဒီး ဖီၣ်ဃာ်ဝဲဒၣ်တၢ်သ့ၣ်တဖၣ်န့ၣ် ဖီၣ်ဝဲဒၣ်ဒီးယိၤအ company အတၢ်စ့ၢ်ကီးန့ၣ်လီၤ. ဒီးပာ်ဒ့ၣ်ပာ်ကမၣ်ဝဲဒၣ်လၢပှၤဝဲန့ၣ်န့ၣ် ဟံးဝဲဒၣ်တၢ်ဖိတၢ်လံၤဒီး ဒ်သိးအဝဲန့ၣ် စးယါဖးမူမ့ၢ်ဂ့ၤ တၢ်မနုၤသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်ဒီး အီၣ်ဝဲဒၣ်လၢတၢ်ဘၢၣ်စၢၤန့ၣ်လီၤ. လၢတၢ်န့ၣ်အဃိသတးန့ၣ် ဘၣ်မနုၤဃိလၢစ့အပှ့ၤလီၤလဲၣ်, ဘၣ်မနုၤဃိလၢထူအပှ့ၤထီၣ်လဲၣ်, စံးဝဲဒၣ်လၢပှၤသ့ၣ်တဖၣ်န့ၣ် ခီဖျိအိၣ်လၢထံဆၢကီၢ်ဆၢ, အိၣ်လၢ အဝဲန့ၣ်န့ၣ် ဘူးဒီးယိၤကီၢ်အဃိသတးန့ၣ် အဝဲသ့ၣ်တဖၣ်ခီဖျိလၢ ဖီၣ်ဃာ်ဝဲဒၣ်ယိၤ company အတၢ်ဖိတၢ်လံၤ, ဖီၣ်ဃာ်ဝဲဒၣ်ယိၤ အဝဲန့ၣ်န့ၣ် ပကတဲလၢ ဖီၣ်ဃာ်ဝဲဒၣ်ယိၤအတၢ်ပီးတၢ်လီဒီးအတၢ်ကါသ့ၣ်တဖၣ်အဃိသတးန့ၣ်န့ၣ် ယိၤက့ၤဂဲၤက့ၤအီၤလၢ အဝဲန့ၣ်န့ၣ် ပကတဲလၢအတၢ်ပ့းက့ၤအကျဲဒုတမ့ၢ်အမး ခီပညီန့ၣ် အတၢ်တဟ့ၣ်လၢအတၢ်ဖိတၢ်လံၤဘၣ်. ဒီးအဝဲန့ၣ်န့ၣ် စ့ပယီၤဟီလၢပှၤတအဲၣ်ဒိးသူလၢၤဘၣ်. အဃိသတးန့ၣ် ထံဆၢကီၢ်ဆၢန့ၣ် စ့အပှ့ၤ စ့ပယီၤန့ၣ်အပှ့ၤလီၤ လီၤ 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 ကန့ၣ်န့ၣ် စံးဝဲဒၣ်လၢပှၤသ့ၣ်တဖၣ်န့ၣ် အိၣ်လၢထံဆၢကီၢ်ဆၢအဃိသတးဒီး မၤအီၣ်ဝဲဒၣ်မုၢ်ကျိၤဝဲၤကွာ်ဒီးကဲထီၣ်ဝဲဒၣ်ပှၤလၢအီၣ်တဝီၣ်ကလီလၢတၢ်ဘၢၣ်စၢၤအဃိသတးန့ၣ်န့ၣ် အစ့အပှ့ၤသ့ၣ်တဖၣ်န့ၣ် လီၤဝဲဒၣ်ကွ့ၢ်ကွ့ၢ်န့ၣ်လီၤန့ၣ် ဟဲက့ၤဒီးသးလၢပှၤတဒိၣ်ပှၤတထၢ ပှၤတဖုပှၤတကရၢအံၤအဃိန့ၣ်လီၤန့ၣ် အဝဲတၢ်ကစီၣ်ကွဲးလီၤဝဲဒၣ်န့ၣ်လီၤ. အဃိသတးန့ၣ် ယကတဲဘၣ်ယပှဲၤန့ၣ် ဒီးဆူမဲာ်ညါတခါန့ၣ် ယအဲၣ်ဒိးတဲလၢအဝဲန့ၣ်န့ၣ် အကစၢ်သ့ၣ်တဖၣ်ကွဲးလီၤဝဲဒၣ်လၢဒ်လဲၣ်န့ၣ် ခီပညီန့ၣ် ထံၣ်ခဲအံၤန့ၣ် ပှၤဃ့ထီၣ်ဝဲတၢ်ကရၢကရိန့ၣ် တဘျုးဖုန့ၣ်ထံၣ် ဃ့ထီၣ်ဝဲဒၣ်လၢပှၤကဘၣ်ပတုာ်ဝဲဒၣ်ကဘီယူၤသိမ့ၢ်ဂ့ၤ တၢ်ပီးတၢ်လီမ့ၢ်ဂ့ၤ ဘၣ်ဆၣ်ဒီး မ့မ့ၢ်လၢပယီၤကစၢ်ကွဲးလီၤလၢ Telegram အပူၤန့ၣ် စံးဝဲဒၣ်လၢ တၢ်ဝဲန့ၣ်န့ၣ် မ့ၢ်တဲလၢပှၤကညီကျိာ်ဒီးခံပူၤမးတအိၣ်ဘဲမး ခီပညီန့ၣ် ယအဲၣ်ဒိးတဲလၢ တၢ်ကိၢ်တၢ်ဂီၤတၢ်မနုၤမးတအိၣ်ဘၣ်. အဝဲသ့ၣ်တဖၣ်န့ၣ် ကိးလီၤသးလၢ stakeholder ကိးလီၤသးလၢ G2G အဃိသတးန့ၣ် တၢ်လၢအဲၣ်ဒိးမၤန့ၣ် မၤသ့ဒီဒူၣ်ဒီထၢလီၤမးနီၤ. ဒီးယထံၣ်တၢ်ကစီၣ်တခါန့ၣ် ယဟံးန့ၢ်အီၤလၢ Taiwan တၢ်ကစီၣ်အပူၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ဖဲအပူၤကွံာ်မဟါကိၣ်န့ၣ် ပယီၤအသုးန့ၣ် အဝဲ ခီပညီတူၢ်လိာ်ဝဲဒၣ် Russia အသုး လၢအဝဲန့ၣ် ပကတဲလၢ military exercise လၢအဝဲန့ၣ်န့ၣ် navy တခီပၤမးနီၤ လၢထံအသုးတခီပၤန့ၣ် အဝဲကွဲးလီၤဝဲဒၣ် ကနၣ်လီၤ အဝဲ Russia ဒူလီၤတၢ်ဂီၤန့ၣ် ကွဲးလီၤဝဲဒၣ် Welcome to Myanmar Navy အဃိသတးန့ၣ်ဒီး မ့ၢ်တၢ်တခါလၢ အဝဲသ့ၣ်တဖၣ်နာ်က့န့ၣ် အစိအကမီၤဒုးအိၣ်ပှဲၤပှဲၤလီၤမး. ဒီးနမ့ၢ်ကွၢ်က့ၤလၢ Russia ဒီး ပယီၤတခီန့ၣ်ခဲအံၤန့ၣ် အတၢ်ဘၣ်ထွဲန့ၣ် နမ့ၢ်ကွၢ်က့ၤအီၤထံထံန့ၣ် အဝဲသ့ၣ်တဖၣ်န့ၣ် အတၢ်ဘၣ်ထွဲန့ၣ် ဂ့ၤဒိၣ်န့ၢ်ဒ် အဝဲဒၣ်တရူးန့ၣ် ပတဲသ့လီၤ. ခဲအံၤန့ၣ် ဟဲမၤဒၣ် joint military exercise တခါ ဒီးဝံၤအလီၢ်ခံန့ၣ် ဒ်သိးယတဲမဟါန့ၣ် အဝဲ မၤစၢၤစ့ၢ်ကီးဝဲဒၣ်လၢတၢ်စုကဝဲၤလၢခဲအံၤန့ၣ် ကထုးထီၣ်သူဝဲဒၣ် လၢကဒုးဝဲဒၣ်ကလုာ်ဒူၣ် ဒ်သိး drone မ့ၢ်ဂ့ၤ ဒီး howitzer မ့ၢ်ဂ့ၤ ဒီးကျိဖးဒိၣ်အကလုာ်ကလုာ် လၢတသူဒံးအဝဲသ့ၣ်တဖၣ်န့ၣ် အဝဲပှၤမၤစၢၤအီၤ ဒီးတကးဒံးဘၣ်န့ၣ် ဘၣ်မနုၤလၢဟဲမၤဝဲဒၣ် military exercise လဲၣ်န့ၣ် ပယီၤ ဒီး Russia န့ၣ် ခဲအံၤန့ၣ် ဘၣ်ဃးလၢစံဖီလၢတဝဲၢ်န့ၣ် လၢညါဖဲပှၤမၤ ceasefire အခါန့ၣ် အဝဲပထံၣ်ဘၣ်လၢဖုၣ်ခီၣ်န့ၣ် စဲဝဲဒၣ် contract လၢကတ့ထီၣ်ဝဲဒၣ် navy မ့ၢ်နီၤ. ဘၣ်ဆၣ်ဒီး လၢခံန့ၣ် ခီဖျိလၢတရူးဒီး Russia န့ၣ် ထံၣ်ဝဲဒၣ်လၢ အဝဲ ခီပညီ democracy မ့ၢ်အိၣ်ထီၣ်ဘၣ်ဖဲပှၤမၤမၤဖု ceasefire ခဲလၢာ်ဒီး အမဲရကၤဒီး ဖုၣ်ခီၣ်န့ၣ် ကဒိၣ်စိဝဲဒၣ်လၢ လၢခီပၤပကတဲလၢ Southern Myanmar မ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်န့ၣ် တရူးဒီး Russia ဟီန့ၣ် ဟ့ၣ်မၢန့ၢ်ဆီၣ်ခံဝဲဒၣ် အမ့ၢ်အီၤလဲၣ်လၢကထီၣ်သ့တၢ်စိတၢ်ကမီၤ, တုၤလၢအထီၣ်သ့တၢ်စိတၢ်ကမီၤတဘျီဃီန့ၣ် ဖုၣ်ခီၣ်ဒီးကဲဒ်အမ့ၢ် democracy ထံကီၢ်ဒီး မၤသကိးဒီးအဝဲန့ၣ် ပှၤမုၢ်နုာ်ဖိအသိးန့ၣ် အတၢ် တညီလၢၤဘၣ်. လၢတၢ်ဂ့ၢ်အဃိသတးန့ၣ် Russia န့ၣ် ဟဲလီၤစဲကဒါက့ၤ contract ဒီးပယီၤ လၢအဝဲန့ၣ်န့ၣ် ကသိၣ်ထီၣ်ဝဲဒၣ် navy လၢအဝဲန့ၣ်န့ၣ် ပီၣ်လဲၣ်ပူၤ လၢသုးက့လွံၢ်တခီပၤန့ၣ်လီၤ. ဒီးလၢတၢ်အစဲ contract ဝံၤအလီၢ်ခံန့ၣ် ဟဲမၤဝဲဒၣ် military exercise လၢအဝဲ navy န့ၣ် အဝဲဝံၤတဘျီလံမ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်တခါလၢ ပကဘၣ်ဆိကမိၣ်ဒီးပဘၣ်ကွၢ်ထံအီၤ ထံထံဆးဆး ပတဘၣ်ကွၢ်ထဲအဝဲန့ၣ်န့ၣ် local politics ဘၣ်, ဒီးပတဘၣ်ကွၢ်ထဲ regional politics ဘၣ်, ဒီးပဘၣ်တကွၢ်ထဲ international politics ဘၣ်. ခီပညီန့ၣ် လီၢ်ကဝီၤ ပကတဲလၢ regional politics မ့ၢ်ဂ့ၤ, local politics မ့ၢ်ဂ့ၤ, international politics မ့ၢ်ဂ့ၤန့ၣ် တၢ်ခဲလၢာ်န့ၣ် မ့ၢ်တၢ်လၢအဘၣ်ထွဲဘၣ်ဃးလိာ်အသး ဒီးမ့ၢ်တၢ်တခါလၢ ပကတဲလၢအ connect လိာ်အသး ဒၣ်ဝဲစုာ်စုာ်လီၤမး. အဃိသတးန့ၣ် တဘျီတခီၣ်န့ၣ် ပမ့ၢ်ကွၢ်ထဲ local politics န့ၣ် ကဘၣ်ဒိဝဲဒၣ်လံ, ပမ့ၢ်ကွၢ်ထဲ international politics န့ၣ် ကဘၣ်ဒိဒ်လဲၣ်, ပမ့ၢ်ကွၢ်ထဲ regional politics န့ၣ် ကဘၣ်ဒိဒ်လဲၣ်န့ၣ် အဝဲမ့ၢ်တၢ်တခါလၢ ပကဘၣ်ပဲာ်ထံနီၤဖးဒီးပကဘၣ်ထိၣ်အီၤကၠီအီၤ လီၤတံၢ်လီၤဆဲးဒ်သိးခါဆူမဲာ်ညါန့ၣ် အဝဲ တၢ်လၢပဒီတဒၢလီၤပသးကသ့ဒ်လဲၣ်, တၢ်လၢပကမၤသကိးကသ့ဒ်လဲၣ်, တၢ်လၢပကကွၢ်ဆၢၣ်မဲာ်ကသ့ဒ်လဲၣ်န့ၣ် အဝဲမ့ၢ်တၢ်တခါလၢ ပကဘၣ်ဆိကမိၣ်န့ၣ်လီၤ. အဝဲန့ၣ် တၢ်လၢယအဲၣ်ဒိးတဲအီၤအန့ၣ်တခါ, ဒီးဆူညါတခါန့ၣ် အဝဲတၢ်မၤသကိးဒီး India န့ၣ် ဖဲလါ September 24 သီန့ၣ် မ့ၢ်အီၤလဲၤတဲလီၤန့ၣ် ပှၤကိးဂၤဒဲးသ့ၣ်ညါလီၤ. အဝဲစံးဝဲဒၣ်လၢ India န့ၣ် မ့ၢ်ဝဲဒၣ်စးထီၣ်လၢ 2021-2024 န့ၣ် တုၤလၢခဲအံၤန့ၣ် အဝဲမ့ၢ်ဝဲဒၣ် India န့ၣ် မ့ၢ်ဝဲဒၣ်အသိၣ်မှံၤလၢအဂ့ၤကတၢၢ်တဖုလီၤ. အဝဲတဲဝဲဒၣ် India န့ၣ် ဘၣ်မနုၤဃိလၢအဝဲတဲဒၣ် India မ့ၢ်ပှၤလၢအသိၣ်မှံၤလဲၣ်န့ၣ် India company ဖးဒိၣ်ဝဲဒၣ်လၢ ကီၢ်ပယီၤန့ၣ်ယဲၢ်ဖျၢၣ် ကီၢ်ပယီၤန့ၣ်ယဲၢ်ဖျၢၣ်, ဒီးအဝဲန့ၣ်န့ၣ် ခီပညီ investment န့ၣ် အိၣ်ဝဲဒၣ်ယဲၢ်ခါမး, အဝဲန့ၣ် ဟ့ၣ်လီၤဝဲဒၣ်မ့ၢ်အီၤလဲၣ်ကျိၣ်စ့ ဒီးဟ့ၣ်ဝဲဒၣ်ဒ်သိး IT အ technology ဒီးဟ့ၣ်ဝဲဒၣ်တၢ်သ့တၢ်ဘၣ်အဂုၤအဂၤဒီဒိၣ်မး ဒ်သိးဝ့ၢ်တကိးန့ၣ် ဟဲမၤလီၤဝဲဒၣ် investment န့ၣ် ဒီဒိၣ်ဒီထၢ, အဃိသတးန့ၣ်ဒီး အဝဲမ့ၢ်စ့ၢ်ကီးဝဲဒၣ် တၢ်တခါလၢ အဝဲအစံးဝဲဒၣ်လၢအ partnership န့ၣ် မ့ၢ်ဝဲဒၣ် ပကတဲလၢ ပှၤမၤသကိးတၢ် ဒီး India န့ၣ် မ့ၢ်စ့ၢ်ကီးဝဲဒၣ်အသိၣ်မှံၤလၢအဂံၢ်ဆူၣ်တဖု, ဒီးလၢ India န့ၣ် ဘၣ်မနုၤဃိလၢအဘၣ်မၤဝဲဒၣ် investment အဝဲန့ၣ်လဲၣ်န့ၣ် ခီဖျိလၢအဝဲန့ၣ်န့ၣ် ကီၢ်ပယီၤကီၢ်ဆၢန့ၣ် ကီၢ်ပယီၤ ဒီးတရူးကီၢ် ဒီးအဝဲန့ၣ် India ကီၢ်န့ၣ် ကီၢ်ပယီၤန့ၣ်အိၣ်လၢတၢ်ဘၢၣ်စၢၤ ဒ်သိးလၢအဝဲန့ၣ်န့ၣ် တရူးအတၢ် ပကတဲ influence တရူးအတၢ် ဒ်သိး tanker ဝဲဒၣ် တရူးကန့ၢ်အဂီၢ်န့ၣ် ခီပညီန့ၣ် ကဘၣ်မၤသကိးဒီးပယီၤန့ၣ်, ဒီးလၢတရူးန့ၣ်က tanker ဝဲဒၣ် India ကန့ၢ်အဂီၢ်န့ၣ် ဘၣ်မၤသကိးဒီးပယီၤန့ၣ်, နာ်က့ဟီန့ၣ် ဒ်သိးလၢအဝဲန့ၣ် မၤကွဲမုာ်တဘၣ်န့ၣ် ဆူမဲာ်ညါန့ၣ် ကီၢ်ပယီၤန့ၣ် ကကဲထီၣ်ဒၣ် proxy war မ့ၢ်နီၤ, ပကိးလၢ proxy war ခီပညီ တရူးတယ့လီၤအပှၤဘၣ်, တရူးတယ့လီၤဝဲဒၣ် တရူးတဒုးတၢ်ဘၣ်, India တဒုးတၢ်ဘၣ်, ဆၣ်သနာ်က့န့ၣ် ဒုးတၢ်လၢတၢ်လီၢ်ခံဒ်သိး Cold War ခီပညီန့ၣ် ဟ့ၣ်လီၤအပှၤ ဒီးဟ့ၣ်လီၤဝဲဒၣ်တၢ်စုကဝဲၤ ဒီးပကတဲလၢအဝဲန့ၣ် IT တၢ်သ့တၢ်ဘၣ် တၢ်ပီးတၢ်လီသ့ၣ်တဖၣ်လၢ ဖံးသကိးမၤသကိးအဂီၢ်န့ၣ်လီၤ. ဒီးအဝဲ လၢတၢ်ဂ့ၢ်အဃိသတးန့ၣ်န့ၣ် ဒ်သိးအဝဲ AA မ့ၢ်ဂ့ၤ MND မ့ၢ်ဂ့ၤန့ၣ် ပှၤခံဖုန့ၣ် ပကတဲတရူးဒီးလီၢ်ကီယ့ၤ ဒီး India ဒီးလီၢ်ကီယ့ၤ မ့မ့ၢ်နာ်က့ဟီဒီးတၢ်ဘူးဒီးတၢ်တံၢ်လီၤ. မ့မ့ၢ်လၢ AA ဟီဒီး India မ့ၢ်ကပာ်ဖှိၣ်မၤသကိးလၢ ပကတဲတၢ်ဖီလာ်ဒီးအိၣ်ဧါတအိၣ်ဧါဒီးပတသ့ၣ်ညါဘၣ်. နမ့မ့ၢ်လၢ MND ဟီဒီး ရှဲရှဲဖိလီၤ. အဝဲသ့ၣ်တဖၣ်န့ၣ် ပာ်ဖှိၣ်မၤသကိးတၢ်ရှဲရှဲဖိလီၤ. ဒီးနာ်က့လၢထးကီၢ်ပၤန့ၣ် ပှၤတဒုးတၢ်အိၣ်ဒ်က NMDA တဖု အဝဲန့ၣ်န့ၣ် ခဲအံၤန့ၣ် အဝဲပယီၤန့ၣ်တၢ်ပာ်ဒံးပာ်ကမၣ်အီၤလၢ အဝဲသ့ၣ်တဖၣ်ဆှၢန့ၢ်ခူသူၣ်ဝဲဒၣ် ဒ်သိး TNLA MNDAA သ့ၣ်တဖၣ်အတၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပကတဲ global politics အတၢ်ဘၣ်ထွဲဘၣ်ဃးဒီး national politics အတၢ်ဘၣ်ထွဲဘၣ်ဃးဒီး local politics အတၢ်ဘၣ်ထွဲဘၣ်ဃးလၢ ကီၢ်ပယီၤပူၤ နအဲၣ်ဒိးဂုာ် ယအဲၣ်ဒိးဂုာ် လၢဘူးတၢၢ်လၢ India ဒီး အဝဲန့ၣ် တရူးအတၢ်ဘၣ်ထွဲန့ၣ်လီၤ. ဒီးဆူညါတခါ ယအဲၣ်ဒိးတဲန့ၣ် တနံၤညါအံၤ မ့ၢ်ဝဲဒၣ် အဝဲန့ၣ် 1027 1027 1027 အမုၢ်နံၤအပတ်လည်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ် တနံၤတနၤညါအံၤန့ၣ် ပထံၣ်ဘၣ်လၢ ပယီၤအသုးန့ၣ် ကဘီယူၤန့ၣ် ခးဝဲဒၣ်ဒီး လီၤဆီဒၣ်လၢ AA, MNDAA ဒီး TNLA အိၣ်တၢ်လီၢ်သ့ၣ်တဖၣ်န့ၣ် ခးဝဲဒၣ်ကဘီယူၤလၢကဒၢလီၤ. ဒီးခးဝဲဒၣ်ကဘီယူၤန့ၣ် ဒိၣ်ဒိၣ်မုၢ်မုၢ်န့ၣ် ပတဲသ့လီၤ. လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢ MNDAA မ့ၢ်ဂ့ၤ, TNLA မ့ၢ်ဂ့ၤ, AA မ့ၢ်ဂ့ၤန့ၣ် ဖဲမဟါမုၢ်ဟါန့ၣ် ယထံၣ်ဘၣ်လၢတၢ်ကစီၣ်န့ၣ် တဘျုးခါညါ ပာ်ဖျါထီၣ်ဝဲဒၣ်လၢ အဝဲန့ၣ်န့ၣ် ခီပညီန့ၣ် တနံၤညါအံၤမ့ၢ်နီၤ မ့ၢ်ဝဲဒၣ် 1027 အနံၣ်ပတ်လည်မ့ၢ်နီၤ အတၢ်အိၣ်ဖျဲၣ်ဆၢက့ၤအလီၢ် တနံၣ်ပှဲၤထီၣ်အဃိသတးန့ၣ်န့ၣ် တနံၤညါအံၤဒုး ယဆိကမိၣ်သးကမၤတၢ်လၢကတၢၢ်လီၤ. အဝဲန့ၣ်ကမၤတၢ်လၢကတၢၢ်လီၤ. ဒ်သိးမါတလ့မဟါန့ၣ် ပြင်ဦးလွင် မါတလ့န့ၣ် ဆံးကါဝဲလံ ဒီးလၢတၢ်လီၢ်အဂုၤအဂၤနာ်က့န့ၣ် ဆံးကါဝဲဒီဒူၣ်ဒီထၢမ့ၢ်နီၤ ယနာ်သပှၢ်တၢၢ်လၢအဝဲသ့ၣ်တဖၣ်န့ၣ် ကမၤတၢ် ဒိၣ်ဒိၣ်မုၢ်မုၢ်လီၤမ့ၢ်နီၤ. ခဲမဟါဒုး အဝဲတၢ်ကစီၣ်ဒုး ပကန့ၢ်ဘၣ် ဒီးတၢ်ကစီၣ်ဒုးပကထံၣ်ဘၣ်လီၤ. လၢတၢ်ကစီၣ်ဒ်သိး BBC မ့ၢ် VOA မ့ၢ်ဂ့ၤ, RFA မ့ၢ်ဂ့ၤသ့ၣ်တဖၣ်ဒုးကထီၣ်လီၤ. ဒီး အဝဲန့ၣ်တခါ ဒီးဆူမဲာ်ညါတခါန့ၣ် ဒ်သိးအဝဲသ့ၣ်တဖၣ်န့ၣ် ခဲအံၤန့ၣ် ကချ့ၣ် ဒီးအဝဲသ့ၣ်တဖၣ် ကချ့ၣ် MNDAA အိၣ်တၢ်လၢတၢ်ဖီခိၣ်သ့ၣ်တဖၣ်န့ၣ် ပယီၤသ့ၣ်တဖၣ်န့ၣ် တရူးသ့ၣ်တဖၣ်ဆီၣ်တံၢ်အီၤဖးနးညါမ့ၢ် မ့ၢ်တဲတၢ်ကတိၤလၢတရူးန့ၣ် ဆီၣ်တံၢ်အီၤဖးနးညါ. ဘၣ်ဆၣ်ဒီးအဝဲသ့ၣ်တဖၣ်တၢ်အိၣ်ဒုးမၤဝဲလီၤ. အဝဲသ့ၣ်တဖၣ်တၢ်လဲၤအိၣ်ဒီးလဲၤဝဲလီၤ. အဝဲသ့ၣ်တဖၣ်တၢ်တရံးအိၣ်ဒီးတရံးလီၤ. ပမ့ၢ်တဲတၢ်ကတိၤလၢအစီသၢလၢတဖၣ်န့ၣ် ယိၤအကၢ်ဆီၣ်သနံးမးန့ၣ် တထဲသိးဒ် ပှၤပ့လၢာ်ကွံာ်ဝဲဒၣ် ပကတဲထံဆၢကီၢ်ဆၢ ပှၤပ့လၢာ်ကွံာ်ဝဲဒၣ် ခီပညီက့သ့ၣ်တဖၣ်လၢဟဲနုာ်လီၤလၢတဂ့ၤဂီၢ်မးတအိၣ်ထဲန့ၣ်ဘၣ်. ဘၣ်ဆၣ်သနာ်က့ဒီး မၤတၢ်ဟီဒုး မ့ၢ်တၢ်အိၣ်သးဟီဒုး ကလုာ်ကလုာ်ကလုာ်မ့ၢ်နီၤ လၢကျဲအဘိအဘိပူၤဒီး ပတနၢ်ပၢၢ်ဘၣ်. အဝဲန့ၣ်ဒီးတၢ်လၢယအဲၣ်ဒိးတဲထွဲက့ၤဝဲဒၣ် 1027 အ စစ်ဆင်ရေး တစဲးဖိန့ၣ်လီၤ. ဒီးလီၢ်ခံ ဆူမဲာ်ညါတခါ အဝဲယအဲၣ်ဒိးတဲဝဲဒၣ်လၢ အနါကွ့တၢ်ဂ့ၢ်န့ၣ်လီၤ. ဖဲမဟါတနံၤ ပကတဲလၢ နိၣ်ဆိနဲတၢ်ဂ့ၢ်န့ၣ် ဒ်သိးအဝဲန့ၣ်န့ၣ် အပှၤစံၣ်ဖျိး ဒီးဒ်သိးအဝဲန့ၣ်န့ၣ် တၢ်စုတလီၤဝဲဒၣ်ဆူ KNLA ဒီး PDF စုပူၤတဲဂ့ၤန့ၣ် အဝဲပထံၣ်ဘၣ်လၢခဲအံၤန့ၣ် ခးလၢဒၢကဘီယူၤလီၤ. အဝဲ KIC တၢ်ကစီၣ်ကွဲးလီၤဒၣ်လၢခီပညီန့ၣ် ခးလၢမုၢ်ဆါ ခးလၢမုၢ်နၤ ခးခးခးလၢကတၢၢ်လီၤ. အဝဲန့ၣ်ဒီး မ့ၢ်တၢ်တခါလၢ အဝဲသ့ၣ်တဖၣ်တၢ်သံတၢ်ဘၣ်အိၣ်ဒၣ်ဒ်န့ၣ်လီၤမ့ၢ်နီၤ. အိၣ်ဒၣ်ခးခးဒၣ်ဒီးတဝီဃိာ်ဃၢၤဒီး ဒ်န့ၣ်အသိးလီၤ သုးကယဲၢ်နာ်က့န့ၣ် ခဲအံၤန့ၣ် လီၤဆီဒၣ်စခါလၢအမ့ၢ်ဝဲဒၣ်ခီပူၤ ဒီးဖးပူၤအဘၢၣ်စၢၤန့ၣ် ခဲအံၤန့ၣ် ပှၤခးအီၤ တလံၤတလဲၣ် ပှၤခးအီၤ ဒီဘ့ၣ်ဒီဘၣ်မ့ၢ်နီၤ. အဝဲန့ၣ်န့ၣ် လၢတၢ်ကပိာ် ပှၤခးအီၤဒီဘ့ၣ်ဒီဘၣ်န့ၣ်အဃိသတးန့ၣ် လၢအဝဲန့ၣ် သဝီတၢ်ကပိာ်ကပၤသ့ၣ်တဖၣ်န့ၣ် ဟးတ့ၢ်လီၤကဘီယူၤကိးမုၢ်နံၤကိးမုၢ်နၤ ဒဲးမုၢ်နၤမုၢ်ဆါမုၢ်နၤမုၢ်ဆါန့ၣ်လီၤ. အဃိသတးန့ၣ်ဒီး ပပှၤကလုာ်လၢအိၣ်လၢဘူးဒီးပယီၤစခါသ့ၣ်တဖၣ်ဒီး ကဲထီၣ်တၢ်ကီတၢ်ခဲ ဒိၣ်မးန့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်လၢ ကၠိပဲာ်ကီး စံကိ ကၠိပဲာ်ကီး မိညိၣ် ဖဲမဟါန့ၣ် သဝီဖိန့ၣ် ပယီၤဖီၣ်ဃာ်န့ၣ် ပှၤ 40 နာ်က့န့ၣ် ခီဖျိလၢအဝဲန့ၣ်န့ၣ် PDF သ့ၣ်တဖၣ်ပာ်ဖှိၣ်မၤသကိးတၢ် ဒီးပကတဲလၢဃူမး လဲၤနုာ်လီၤခးဝဲဒၣ် ပယီၤ ဒီးဖဲပယီၤသုးကျိၤဖီၣ်ဝဲဒၣ်ပှၤကညီ 40 န့ၣ် အဝဲ PDF သ့ၣ်တဖၣ် လဲၤခးအီၤ ဒီးခီပညီန့ၣ် လဲၤ ပကတဲလၢလဲၤမၤထူၣ်ဖျဲးကီးမ့ၢ်နီၤ ခီပညီန့ၣ် တအိၣ်လၢၤလၢပယီၤတၢ်ဖီၣ်ဃာ်အလီၢ်ဘၣ်. ဒီးအဝဲန့ၣ်မ့ၢ်ဝဲဒၣ်တၢ်လၢ အဝဲ ခေတ်သစ် Media ခေတ်သစ် Media ကွဲးလီၤဝဲန့ၣ်လီၤ. တနံၤညါအံၤဟီဒုး အဝဲယကတဲဘၣ်စၢၤပှဲၤအံၤ ဒ်သိးယတဲကိးလီၤ အဝဲတၢ်ဘၣ်ထွဲဘၣ်ဃး ပဝဲကညီဖိကဒဲကဒဲန့ၣ် တၢ်ပာ်ဒ့ၣ်ပာ်ကမၣ်ပှၤလၢပယီၤကိးဖုဒဲးလီၤ. ဘၣ်ဆၣ်နာ်ထဲတမံၤအံၤန့ၣ် ပကစၢ်ဒၣ်ဝဲန့ၣ် တၢ်လၢအပၢၤ တၢ်လၢအဘံန့ၣ် ပကခိၣ်ပၢၤ တၢ်လၢအပၢၤန့ၣ် ပကဆၢၣ်သၢ ဒီးပကစၢဖှိၣ်ဝၣ်ဖှိၣ်လိာ်က့ၤပသးလၢကသ့လၢကျဲဒ်လဲၣ် ဒီးပစၢဖှိၣ်ဝၣ်ဖှိၣ်လိာ်ပသး ကသ့လၢ အဆၢကတီၢ်ဖဲလဲၣ်ဒီး ပကကျဲးစၢးသကိးတဂၤလၢပလီၢ်ပကျဲပသနၢၣ်ဒၣ်ဝဲ, သုတမ့ၢ်လၢပယီၤပာ်ဒ့ၣ်ပာ်ကမၣ် ပှၤကဒဲကဒဲလံ ပလဲၤပာ်ဒ့ၣ်ပာ်ကမၣ်လီၤကထၢတဂ့ၤန့ၣ် အဝဲမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးလီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤတက့ၢ်. တၢ်ဘျုး.